အံၤကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ, ဒီးတနံၤညါအံၤန့ၣ် လါ August 25 သီ 2020 မ့ၢ်နီၤ, ဒီးတချုးပလဲၤဒ်လၢအဝဲန့ၣ် ကီၢ်အမဲရကၤအဝဲန့ၣ် Republican Coalition အဂ့ၢ်ဒံးဘၣ်န့ၣ်နီၤ, ပကတဲဆိဘၣ်ဃးဝဲဒၣ်လၢ ကီၢ်အမဲရကၤ Secretary နီၤ, State Secretary Mike Pompeo လဲၤဟးဝဲဒၣ်လၢကီၢ်အံၣ်စရ့လးအဂ့ၢ်န့ၣ်လီၤ. ဒီးခဲခဲအံၤန့ၣ်နီၤ, အဝဲန့ၣ်နထံၣ်ဝဲဒၣ်နီၤ, ကီၢ်အမဲရကၤပူၤန့ၣ်နီၤ, တၢ်ပံးပူၤဝဲဒၣ်လၢ တၢ်ဃုထၢမ့ၢ်နီၤ, တၢ်ဃုထၢအဝဲန့ၣ် တနံၤညါအံၤနီၤ, တၢ်ဃုထၢဝဲဒၣ်အဝဲန့ၣ်ကီၢ်ခိၣ်အသီတဝီမ့ၢ်နီၤ, တၢ်ပံးပူၤဝဲဒၣ်လၢတၢ်ဂ့ၢ်ဝဲန့ၣ်နီၤ, အဝဲန့ၣ်လၢ Republican ဒီး Democrat ဒီးထံဖိကီၢ်ဖိလၢ အဝဲန့ၣ်အဘၣ်သး Republican နီၤ Democrat နီၤနီၤ အ့ၣ်လိာ်ဝးလိာ်သးကယၤလီၤ. အဃိသတးန့ၣ်နီၤ, ယဆိကမိၣ်အဝဲန့ၣ် Mike Pompeo န့ၣ်နီၤ, ယမ့ၢ်ကဲဘၣ်အီၤန့ၣ် ယသးခုညါနီၤ, ဟးထီၣ်ကွံာ်လၢအမဲရကၤလဲၤလၢအဝဲန့ၣ်ထံဂုၤကီၢ်ဂၤနီၤ. အဃိသတးန့ၣ် အဝဲလဲၤဝဲဒၣ်လၢကီၢ်အံၣ်စရ့လးမ့ၢ်နီၤ, လဲၤထံၣ်လိာ်သးဒီးအံၣ်စရ့လးအဝဲန့ၣ် အကိတိာ်ခိၣ်ကျၢၢ်လၢအမ့ၢ်ဝဲဒၣ် Benjamin Netanyahu နီၤ, Benjamin Netanyahu နီၤ, လၢကလဲၤတဲသကိးဘၣ်ဃးဝဲဒၣ်လၢတၢ်ဆါဝဲဒၣ် အဝဲန့ၣ် အမဲရကၤသုးကဘီယူၤမ့ၢ်နီၤ. ဒီးတၢ်လၢအမဲရကၤန့ၣ်နီၤ, တၢ်လၢအဝဲသ့ၣ်ဆါဘၣ်ဝဲအါကတၢၢ်န့ၣ် မ့ၢ်မတၤဒ်လဲၣ်နီၤ, အဝဲန့ၣ်သုးတၢ်ပီးတၢ်လီသ့ၣ်နီၤ, ကျိချံပှၢ်သးကျိသ့ၣ်နီၤ, ကဘီယူၤနီၤ, သုးကဘီယူၤသ့ၣ်တဖၣ်သ့ၣ်န့ၣ်နီၤ, ဒီးအဝဲန့ၣ် မ့ၢ်ဝဲဒၣ် တၢ်တခါလၢအဝဲန့ၣ် အမၤန့ၢ်ဝဲဒၣ်အမဲရကၤစ့အါကတၢၢ်မ့ၢ်နီၤ. ဒီးထံကီၢ်တဘ့ၣ်တဘ့ၣ်န့ၣ်နီၤ, အဝဲသ့ၣ်အစ့ဟဲနုာ်န့ၣ် အိၣ်ဝဲဒၣ်လၢကျဲအကလုာ်ကလုာ်မ့ၢ်ဧါ, ဒ်သိးအဝဲန့ၣ် Japan ကီၢ်န့ၣ် ဆါမ့ၢ်ဒီးကါ Toyota သ့ၣ်နီၤ, Honda သ့ၣ်မ့ၢ်ဧါ, ဒီးအဝဲန့ၣ် Korea န့ၣ် ဆါဒၣ် phone Samsung သ့ၣ်နီၤ, ဒီးအဝဲန့ၣ် Hyundai အဝဲန့ၣ်ကါသ့ၣ်နီၤ. ဒီးတရူးကီၢ်န့ၣ် ဆါတၢ်ကလုာ်ကလုာ်လီၤ, တရူးန့ၣ်နီၤ ဆါတုၤလၢ coronavirus ဒ်နီၤ ခဲအံၤန့ၣ်. အဃိသတးန့ၣ်နီၤ, မ့မ့ၢ်ဒၣ်ကီၢ်အမဲရကၤဒ်န့ၣ်နီၤ, အဝဲဆါတၢ်အကျါန့ၣ် အါတက့ၢ်မ့ၢ်ဒၣ် technology မ့ၢ်နီၤ, ဘၣ်ဃးဝဲဒၣ်လၢပၢၤခးတၢ်လဲၤထီၣ်လဲၤထီ တၢ်ပီးတၢ်လီဒ်သိး computer သ့ၣ်မတၤသ့ၣ် နာ်က့သ့ၣ်နီၤ, အါတက့ၢ်နီၤ လၢအတၢ်ဟဲနုာ်အါကတၢၢ်န့ၣ် မ့ၢ်ဝဲဒၣ်သုးတၢ်ပီးတၢ်လီ. အဃိသတးန့ၣ် နမ့ၢ်ကွၢ်က့ၤတဘိလၢ ကီၢ်အမဲရကၤလၢအဟးစံၣ်တဲၤတဲလီၤထံဂုၤကီၢ်ဂၤလၢ တၢ်မုာ်တၢ်ခုၣ်လၢတၢ်ဒုးတၢ်ယၤသုတအိၣ်တဂ့ၤအဂီၢ် အဆါန့ၢ်ပှၤထံကီၢ်ကျိန့ၣ် တၢ်မုာ်တၢ်ခုၣ်ကအိၣ်လၢကျဲဖဲလဲၣ်နီၤ. အဃိသတးန့ၣ် လီၤဆိကမိၣ်တမံၤမ့ၢ်နီၤ. ဘၣ်ဆၣ်ဒီး ပတတဲတၢ်ဂ့ၢ်ခါန့ၣ်ဘၣ်နီၤ, ပကတဲဘၣ်ဃးဝဲဒၣ်လၢ China န့ၣ် အဆါသိလ့ၣ်ဒီဒူၣ်နီၤ. China န့ၣ် အခိၣ်နူာ်ဖျဲးမးလၢအဝဲန့ၣ် ထုးထီၣ်ဝဲဒၣ်တၢ်ပီးတၢ်လီန့ၣ် အပှ့ၤဘၣ်မ့ၢ်နီၤ. အပှ့ၤဘၣ်အီၤဒ်ဆါန့ၢ်ဝဲဒၣ်ထံကီၢ်လၢအဖှီၣ်သ့ၣ်မ့ၢ်နီၤ. ပတဲတၢ်လဲၣ်ထံကီၢ်ဒ်သိးကီၢ်ပယီၤသ့ၣ်ဒီး ထံကီၢ်လၢ တမ့ၢ်လၢအဖှီၣ်ဘၣ်မ့ၢ် အလဲၤထီၣ်လဲၤထီဆံးတဖၣ်မ့ၢ်နီၤ. ခဲအံၤန့ၣ် နကွၢ်လၢအဝဲန့ၣ် ကီၢ်လၤသူကီၢ်န့ၣ်နီၤ, ကီၢ်လၤသူကီၢ်န့ၣ် ပှၤထံဖိကီၢ်ဖိန့ၣ် အိၣ်ဝဲဒၣ်လၢအကဘီနီၤ, အဝဲသ့ၣ်ဒၢးဝဲဒၣ်ကါဟဲလၢဖဲလဲၣ် လၢတရူးကီၢ် ဘၣ်မနုၤဃိလဲၣ် အပှ့ၤဘၣ်မ့ၢ်နီၤ. အဃိသတးန့ၣ် တရူးန့ၣ် အခိၣ်နူာ်စံၣ်နီၤ, အဃိသတးန့ၣ် ဆိကမိၣ်ဆံးတန့ၢ်ဘၣ်မ့ၢ်နီၤ. Okay ခဲအံၤန့ၣ်နီၤ, အဝဲန့ၣ် ကီၢ်အမဲရကၤနီၤ Secretary State လၢအမ့ၢ်ဝဲဒၣ် Mike Pompeo န့ၣ်နီၤ, လဲၤဟးဝဲဒၣ်လၢကီၢ်အံၣ်စရ့လးလၢကထံၣ်လိာ်သးနီၤ, လၢကီၢ်အံၣ်စရ့လးဖဲန့ၣ်န့ၣ် ကထံၣ်လိာ်စ့ၢ်ကီးဝဲအသးလၢ United Arab Emirates မ့ၢ်နီၤ, အဝဲန့ၣ် ပီၣ်လဲၣ်ကျီၢ်ထံကီၢ်မ့ၢ်နီၤ, တဘ့ၣ်န့ၣ် UAE လၢအဝဲန့ၣ်အပူၤကွံာ်တယံာ်ဒံးဘၣ် အမၤဝဲဒၣ်တၢ်မုာ်တၢ်ခုၣ်လၢအဝဲန့ၣ် ကီၢ်အံၣ်စရ့လး လၢကတဲသကိးဘၣ်ဃးဝဲဒၣ်လၢ အမဲရကၤကဆါဝဲဒၣ် အဝဲန့ၣ်ကဘီယူၤလၢအမ့ၢ်ဝဲဒၣ် F-35 fighter jet မ့ၢ်နီၤ, fighter jet န့ၣ် အဝဲန့ၣ် ကဘီယူၤလၢအဒုးတၢ်မ့ၢ်နီၤ, ဒီးလၢအပူၤကွံာ်တနွံအီၤဒ်န့ၣ်နီၤ, အဝဲန့ၣ် US President နီၤ, အဝဲန့ၣ်ကီၢ်စၢဖှိၣ်အကီၢ်ခိၣ် Donald Trump ဘိးဘၣ်ရၤလီၤဝဲဒၣ်လၢနီၤ, ခဲခဲအံၤန့ၣ်နီၤ, တၢ် အဝဲန့ၣ် agreement မ့ၢ်နီၤ, တၢ်သးလီၤပလိာ်မ့ၢ်နီၤ, တၢ်တဲသကိးဘၣ်ဃးဝဲဒၣ်လၢ ကပှ့ၤဝဲဒၣ်အဝဲန့ၣ် အဝဲသ့ၣ်ကဆါဝဲဒၣ် ကဘီယူၤတခါန့ၣ်ဒီး ပှၤကပှ့ၤဒၣ်ဒိၣ်န့ၣ်နီၤ, အိၣ်ဝဲဒၣ်လၢတၢ်ကွၢ်ကဒါအပတီၢ်လံမ့ၢ်နီၤ. အဃိသတးန့ၣ်လၢ 6 လါအတီၢ်ပူၤန့ၣ်နီၤ ဘၣ်သ့ၣ်သ့ၣ်န့ၣ် ကဆါဝဲကန့ၢ်မ့ၢ်နီၤ. အဃိသတးန့ၣ် ခဲအံၤန့ၣ် အရ့ဒိၣ်ဘၣ်မနုၤဃိလဲၣ် တၢ်ဃုထၢအဆၢကတီၢ်မ့ၢ်နီၤ. အဃိသတးန့ၣ် အရ့ဒိၣ်ဝဲဒၣ်လၢကီၢ်ခိၣ် Donald Trump န့ၣ် ကဘၣ်မၤဂ့ၤဝဲဒၣ်အမံၤအသးလၢမုၢ်ကျိၤဝဲၤကွာ်လၢ အဝဲန့ၣ် ဟဲမၤအါထီၣ်ဝဲဒၣ်အမဲရကၤစ့သ့ၣ်မတၤသ့ၣ်နီၤ, အဝဲပတဲတၢ်လဲၣ် ဆါဘၣ်အမဲရကၤတၢ်ပီးတၢ်လီသ့ၣ်မ့ၢ်နီၤ. အဃိသတးန့ၣ် ကီၢ်အမဲရကၤန့ၣ်နီၤ အဆါဝဲဒၣ်နီၤ အဝဲန့ၣ်ကဘီယူၤတခါန့ၣ်ယါနီၤ, F-35 jet တခါန့ၣ် အဆါန့ၢ်ဝဲဒၣ်အဝဲ allies မ့ၢ်နီၤ, allies လၢအကဲဝဲဒၣ်သိၣ်မှံၤမ့ၢ်နီၤ, သိၣ်မှံၤလၢအမ့ၢ်ဝဲဒၣ် South Korea နီၤ, ကလံၤထံး Korea ကီၢ်ဒီး Japan နီၤ, အံၣ်စရ့လးနီၤ, ဒီးဆါစ့ၢ်ကီးဝဲဒၣ်လၢအဝဲန့ၣ် ထံကီၢ်လၢအကဲဝဲဒၣ်အထီဒုၣ်ဒါဒီးအံၣ်စရ့လး ဘၣ်ဆၣ်ဒီးအမ့ၢ်ကဆါန့ၢ်ဒၣ်ထံကီၢ်သ့ၣ်တဖၣ်န့ၣ်နီၤ အဝဲကဘၣ်အဝဲန့ၣ်တၢၣ်ပီၣ်တၢၣ်ပီဝဲဒၣ်အံၣ်စရ့လး ဘၣ်မနုၤဃိလဲၣ်နီၤ ကီၢ်အမဲရကၤန့ၣ်နီၤ မ့ၢ်ဝဲဒၣ်အံၣ်စရ့လးအသိၣ်မှံဒီးတၢ်ပညိၣ်န့ၣ်နီၤ ကမၤဝဲဒၣ်ဒ်သိးအံၣ်စရ့လးန့ၣ် အဂံၢ်ကဆူၣ်န့ၢ်ဒ်ထံကီၢ်အဂၤလၢအဒုးအီၤတဖၣ်မ့ၢ်နီၤ. အဃိသတးန့ၣ် အဝဲမ့ၢ်ဆါန့ၢ်ဘၣ်ဖုးဝဲဒၣ် ထံကီၢ်အဂၤလၢအဒုးဝဲဒၣ်ကီၢ်အံၣ်စရ့လးဝဲလၢ အဝဲန့ၣ် fighter jet ဟီဒ်န့ၣ်နီၤ လီၤဂာ်ဝဲဒၣ်လၢအမၤစၢ်လီၤဝဲဒၣ်အံၣ်စရ့လးဝဲန့ၣ် အသုးအဂံၢ်အဘါမ့ၢ်ဧါနီၤ. ဒီးတၢ်လၢအသုးဂံၢ်ဘါမုၢ်မဆါတနံၤန့ၣ် ပှၤတကွၢ်လၢအနီၣ်ဂံၢ်လၢၤဘၣ် ပှၤကွၢ်ဝဲဒၣ်လၢ အဝဲန့ၣ် တၢ်ပီးတၢ်လီနီၤ သုးတၢ်ပီးတၢ်လီလၢနသူသ့ၣ်တဖၣ်န့ၣ် အပတီၢ်ထီဆံးအါလဲၣ်မ့ၢ်နီၤ. ဒီးအဝဲန့ၣ် ဒိးသန့ၤအသးလၢအဝဲန့ၣ် US တၢ်ကစီၣ်နီၤ လၢအမ့ၢ်ဝဲဒၣ် Axios န့ၣ်နီၤ တဲဝဲဒၣ်လၢ UAE အီၤဒ်န့ၣ်နီၤ ပာ်လီၤက့ၤဝဲဒၣ်လၢနီၤ ကလဲၤဝဲဒၣ်လၢအံၣ်စရ့လးလၢအဝဲန့ၣ် တနွံညါအံၤနီၤ မုၢ်ယဲၢ်နံၤမ့ၢ်နီၤ Friday မ့ၢ်နီၤ လၢကလဲၤကတိၤသကိးဒီး Netanyahu နီၤ အဝဲန့ၣ် အံၣ်စရ့လးအဝဲန့ၣ် ကိတိာ်ခိၣ်ကျၢၢ်ဒီးကီၢ်အမဲရကၤအဝဲန့ၣ်ခၢၣ်စးမ့ၢ်နီၤ လၢဘၣ်ဃးဝဲဒၣ်လၢကပှ့ၤဝဲဒၣ်တၢ်တခါန့ၣ် ဘၣ်ဆၣ်ဒီးအ cancel ကွံာ်ဝဲမ့ၢ်နီၤ တဲဝဲဒၣ်လၢအတလဲၤလၢၤဘၣ်မ့ၢ်နီၤ. ဒီးဒ်န့ၣ်အသိးအဝဲပှ့ၤထီၣ်စ့ၢ်ကီးဝဲဒၣ်လၢအဝဲန့ၣ် အံၣ်စရ့လးကိတိာ်ခိၣ်ကျၢၢ် တဲဝဲဒၣ်အဝဲန့ၣ်အပှၤကူၣ်လိာ်တၢ်ကရၢလၢ ဘၣ်ဃးဝဲဒၣ်လၢအဝဲန့ၣ် ဒ်သိး ကဘီယူၤလၢအဝဲသ့ၣ်ကပှ့ၤန့ၣ်နီၤ ပတဲဒ်လဲၣ် ကကဲထီၣ်ဝဲဒၣ်တၢ်နီၣ်တၢ်ဘျါလၢကီၢ်အံၣ်စရ့လးအဂီၢ်မ့ၢ်နီၤ. အဃိသတးန့ၣ် UAE အီၤဒ်န့ၣ် အပှ့ၤထီၣ်ဝဲ ဘၣ်မနုၤဃိလၢအမၤဝဲဒၣ်တၢ်ဃူတၢ်ဖိးအီၤဒ်တယံာ်ဒံးဘၣ်မ့ၢ်ဧါနီၤ. အဃိသတးန့ၣ် အဝဲသ့ၣ်စ့ၢ်ကီးအဲၣ်ဒိးပှ့ၤဝဲဒၣ် fighter jet တခါန့ၣ်မ့ၢ်နီၤ. ဒီး UAE ထံကီၢ်န့ၣ်မ့ၢ်နီၤ ကီၢ်အမဲရကၤ ပတဲဒ်လဲၣ် ကီၢ်အမဲရကၤမၤစၢၤအဝဲသ့ၣ်လၢသုးဂံၢ်ဘါသ့ၣ်မတၤသ့ၣ်န့ၣ် အိၣ်ဝဲဒၣ်လၢအနံၣ် 20 ထဲန့ၣ်ညါလံမ့ၢ်နီၤ. အနံၣ် 20 ထဲန့ၣ်ညါလံနီၤ. ဒီးနကွၢ်စၢ်ကီၢ်အမဲ လၢအပူၤကွံာ်န့ၣ်နီၤ UAE နီၤ အဝဲန့ၣ် Arab အထံကီၢ်တဘ့ၣ်န့ၣ်နီၤ အထီဒါဝဲဒၣ်အံၣ်စရ့လးနီၤ. ဒီးကီၢ်အမဲရကၤန့ၣ် မၤစၢၤဝဲဒၣ်ထံကီၢ်တဘ့ၣ်န့ၣ်က့ မၤစၢၤကီးအံၣ်စရ့လးက့နီၤ. အဃိသတးန့ၣ် ကီၢ်အမဲရကၤန့ၣ် လီၤဂာ်ဝဲဒၣ်ဒ်လဲၣ် အဝဲန့ၣ် မ့ၢ်ကဲဂုၢ်န့ၣ် ပကတဲဘၣ်လၢအပျံၤလီၤဂာ်ဝဲဒၣ်ဂုၢ်မ့ၢ် လၢနံၣ်ခီခီလၢအံၤခီခီမ့ၢ်နီၤ. ဘၣ်ဆၣ်ဒီးအဝဲသ့ၣ်မၤလၢအစ့ကန့ၢ်အဂီၢ်လီၤမ့ၢ်နီၤ. ဒ်န့ၣ်အသိးနီၤ မ့မ့ၢ်ဝဲဒၣ်လၢ Palestine အီၤဒ်န့ၣ်နီၤ ကီၢ် Palestine မ့ၢ်နီၤ အဝဲန့ၣ် Palestine ဖိအီၤဒ်န့ၣ် အဝဲသ့ၣ်အီၤဒ်န့ၣ် တဘၣ်သးဝဲဒၣ် အဝဲန့ၣ် အမဲရကၤကဆါန့ၢ်ဝဲဒၣ် အံၣ်စရ့လးဒီး UAE အဝဲန့ၣ်အကဘီယူၤတခါန့ၣ်ဘၣ်နီၤ. အဝဲသ့ၣ်တဲဝဲဒၣ်မ့ၢ်နီၤ ထံကီၢ်သ့ၣ်တဖၣ်မ့ၢ်ပာ်ပနီၣ်ဝဲဒၣ်လၢ ကီၢ်အံၣ်စရ့လးလၢထံကီၢ်တဘ့ၣ်ဒၣ်လဲာ်နီၤ တမ့ၢ်လၢကီၢ်အံၣ်စရ့လးနၢၤဘၣ်မ့ၢ်နီၤ. အဲၣ်ဒိးစံးတၢ်န့ၣ် ကီၢ်အံၣ်စရ့လး နုာ်လီၤအိၣ်လၢအဝဲသ့ၣ်တၢ်လီၢ်န့ၣ်နီၤ အဝဲသ့ၣ်တဘၣ်သးဘၣ်မ့ၢ်နီၤ. ဒီးတုၤခဲအံၤန့ၣ် ဒုးလိာ်သးမ့ၢ်နီၤ. ဒ်န့ၣ်အသိးနီၤ တမ့ၢ်လၢအံၣ်စရ့လးတခီန့ၣ် မၤတၢ်ဘၣ်ခဲလၢာ်ဘၣ်မ့ၢ်နီၤ. ပူၤကွံာ်တနွံန့ၣ် ယထံၣ်ဝဲဒၣ်တၢ်ကစီၣ်နီၤ လၢယသကိးလၢအကဲဒၣ်ပှၤ အဲၤကူပတူးဖိတဂၤပာ်ထီၣ်ဝဲဒၣ်မ့ၢ်နီၤ. ဘၣ်မနုၤဃိလၢအဝဲသ့ၣ်အိၣ်လၢမုၢ်ထီၣ်တၢ်ခၢၣ်သးဒီးတၢ်ကစီၣ်ဒီးအဝဲန့ၣ် တၢ်ကစီၣ်လၢပတနၢ်ဟူန့ၣ် အဝဲသ့ၣ်နၢ်ဟူမ့ၢ်နီၤ. ပာ်ထီၣ်ဝဲဒၣ်လၢအံၣ်စရ့လးအဝဲန့ၣ် အပၢၤကီၢ်တဂၤန့ၣ်နီၤ အပၢၤကီၢ်လၢအခီၣ်ဝဲဒၣ်သုးမ့ၢ်နီၤ လၢအခီၣ်ဝဲဒၣ်ကီၢ်ဆၢန့ၣ်မ့ၢ်နီၤ ခးသံဝဲဒၣ်အံၣ်စရ့လး ခးသံဝဲဒၣ် Palestine ဖိသၣ်မုၣ်တဂၤလၢအသးနံၣ်အိၣ် 13 နံၣ်မ့ၢ်နီၤ. ဒီးအဝဲန့ၣ် ခးသံစ့ၢ်ကီးဝဲဒၣ်အကၠီလၢအလဲၤလူၤမၤစၢၤအီၤတဂၤနီၤ. ဒီးဖိသၣ်မုၣ်ဝဲန့ၣ် အကၠိၣ်န့ၣ်မ့ၢ်နီၤ မံလီၤလၢ အိၣ်ဒီးအသွံၣ်သ့ၣ်ယွၤလီၤနီၤ. ဒီးအဝဲဆၢထၢၣ်အီထံဘှၢဘှၢဒ်သိးတၢ်တဘၣ်ဃိဘၣ်ဃးအီၤဘၣ်မ့ၢ်နီၤ. အဃိသတးန့ၣ် မ့ၢ်တၢ်ခါန့ၣ် ယဃုဝဲဒၣ်အဂီၢ်ကဘၣ်နီၤ ယထံၣ်လၢအဝဲသ့ၣ်အတၢ်ကစီၣ်မ့ၢ်နီၤ. ယထံၣ်နီၤ အိၣ်လၢဖဲယကပျးန့ၢ်သု ဆိကမိၣ်အဂီၢ်ကအိၣ်ဝဲ အဂီၢ်န့ၣ်တပာ်ဖျါထီၣ်ဝဲဘၣ်. ယကဃုစးကွၢ်လၢအဂီၢ်မ့ၢ်နီၤ. တထံၣ်အဂီၢ်ဘၣ် အဝဲန့ၣ် မ့မ့ၢ်လၢအဝဲသ့ၣ်တၢ်ကစီၣ်န့ၣ်အီၤဒ်န့ၣ် ထံၣ်အဂီၢ်မ့ၢ် ဘၣ်မနုၤဃိလဲၣ် တဘျီတခီၣ်န့ၣ် တၢ်ဂီၤကၢန့ၣ်သ့ၣ်န့ၣ် ဒ်သိး Google သ့ၣ်မတၤသ့ၣ်န့ၣ် အထုးလီၤကွံာ်အသ့မ့ၢ်နီၤ. Okay, ဒီးယကပျးန့ၢ်သုအဝဲန့ၣ် ကဘီယူၤလၢအမဲရကၤကဆါဝဲန့ၣ်အဂီၢ်ကဲနီၤ. ကဘီယူၤတခါန့ၣ် အမံၤမ့ၢ်ဝဲဒၣ် F-35 fighter jet နီၤ. ဒီးအပှ့ၤန့ၣ်ယါနီၤ အပှ့ၤန့ၣ်ကမ့ၢ်ဝဲဒၣ် 9 94 ကကွဲၢ်မ့ၢ်နီၤ, တဘ့ၣ်တဘ့ၣ်န့ၣ်မ့ၢ်နီၤ, တဘ့ၣ်တဘ့ၣ်န့ၣ်နီၤ 94 ကကွဲၢ်မ့ၢ်နီၤ. မ့မ့ၢ်ဒၣ် F-35A န့ၣ် အပှ့ၤန့ၣ် 94 ကကွဲၢ်, မ့မ့ၢ်ဒၣ် F-35B န့ၣ်နီၤ အပှ့ၤန့ၣ်မ့ၢ်ဝဲဒၣ် 122 ကကွဲၢ်နီၤ. အဃိသတးန့ၣ် ကီၢ်အမဲရကၤ တ့ဝဲဒၣ်သုးကဘီယူၤသ့ၣ် သုးကဘီသ့ၣ်နီၤ, ဒီးသုးတၢ်ပီးတၢ်လီသ့ၣ်န့ၣ် အပှ့ၤဒိၣ်မးမ့ၢ်နီၤ. ဘၣ်မနုၤဃိလဲၣ် အ technology န့ၣ်ဂ့ၤမ့ၢ်နီၤ. အဃိသတးန့ၣ် မ့ၢ်ဆါဘၣ်န့ၣ်နီၤ န့ၢ်စ့အါမးမ့ၢ်နီၤ. အဃိသတးန့ၣ် ပကကွၢ်စၢ်ဝဲကဘီယူၤတခါအံၤအဂီၢ်ထံနီၤ, ကဘီယူၤတခါအံၤစဲးမးနီၤ. ဆှၢလီၤန့ၢ်ကီၢ်သူလ့ၤသၢဘ့ၣ်လွံၢ်ဘ့ၣ်န့ၣ် နၢ်ဟူဧါ လၢအံၤနီၤ. အဝဲန့ၣ် အတဆါဝဲဒၣ်လၢထံကီၢ်ကိးဘ့ၣ်ဒဲးဘၣ်မ့ၢ်နီၤ. ဘၣ်မနုၤဃိလဲၣ် အဝဲသ့ၣ်န့ၣ် မ့မ့ၢ်ဒၣ်အဒုၣ်ဒါန့ၣ် တဆါဘၣ်မ့ၢ်နီၤ. အဒိအဝဲန့ၣ် Iran သ့ၣ်မတၤသ့ၣ် မ့ၢ်ဃ့ပှ့ၤအီၤဒ်န့ၣ် ဘၣ်သ့ၣ်သ့ၣ်တဆါဘၣ်. နာ်က့သ့ၣ်အီၤဒ်န့ၣ် ပတဲတၢ်လဲၣ် ထံကီၢ်လၢအမ့ၢ်ကဲဝဲဒၣ်အသိၣ်မှံအီၤဒ်န့ၣ် အဆါန့ၢ်ဝဲလီၤမ့ၢ်. မ့ၢ်ဆါန့ၢ်ဘၣ်ဖုးဝဲဒၣ် ထံကီၢ်ကိးဘ့ၣ်ဒဲးအီၤဒ်န့ၣ် တညီဘၣ်မ့ၢ်နီၤ, တညီဘၣ်. ဘၣ်မနုၤဃိလဲၣ် အဝဲန့ၣ် ကအိၣ်ဒီး တၢ်လၢအဝဲန့ၣ်ထံဒိၣ်ကီၢ်လဲၢ်န့ၣ် အိၣ်စ့ၢ်ကီးဝဲဒၣ်ဒီး UN သ့ၣ်ဒီးအဂၤသ့ၣ်လၢပတဲတၢ်လဲၣ် အကွၢ်ဝဲဒၣ် ထံကီၢ်တဘ့ၣ်တဘ့ၣ်အတၢ်ဖံးတၢ်မၤခီၣ်ခါမ့ၢ်နီၤ. ကပျးန့ၢ်သုအဂီၢ်တခါတခါဒီး သးပ့ၤနီၣ်ဆီၣ်လီၤနီၤ. အဃိသတးန့ၣ် ကဘီယူၤတခါအံၤအပှ့ၤဒိၣ်တဘၢဘၢညါန့ၣ်နီၤ, တဘၢဘၢညါန့ၣ် ယဆိကမိၣ်ဒ်န့ၣ် နသူအီၤန့ၣ် ကဘၣ်မ့ၢ်ဝဲဒၣ်လၢအလီၤဘီလီၤမုၢ်မးမ့ၢ်နီၤ. ပှ့ၤဒိၣ်တဘၢဘၢညါနီၤ. ကဘီယူၤ fighter jet 35 နီၤ, အပှ့ၤန့ၣ် 94 ကကွဲၢ်, မ့မ့ၢ်ဒၣ် F-35B န့ၣ် 94 ကကွဲၢ်, မ့မ့ၢ်ဒၣ် F-30, sorry, F-35A န့ၣ် 94 ကကွဲၢ်, မ့မ့ၢ်ဒၣ် F-35B န့ၣ်နီၤ အဝဲန့ၣ် 122 ကကွဲၢ်မ့ၢ်နီၤ. အဃိသတးန့ၣ်နီၤ ပှၤလၢအဝဲန့ၣ် သးလီမၤစၢၤဝဲဒၣ်ကီၢ်သူလ့ၤတဖၣ်နီၤ စူးပာ်စ့မ့ၢ်နီၤ, ဘၣ်သ့ၣ်သ့ၣ်သုအိၣ်လၢအမဲရကၤ သုဃ့ပှ့ၤကီၢ်ခိၣ် အဝဲန့ၣ် ကီၢ်အမဲရကၤကန့ၢ်ဧါတဘ့ၣ်ဘ့ၣ်အသ့ၣ်ညါဘၣ်နီၤ, တဲပၠးဒိလီၤမ့ၢ်နီၤ. Russia, Russia ဂ့ၢ်ပတဲလၢခံမ့ၢ်နီၤ, Russia န့ၣ် ကဲဝဲဒၣ်အဝဲန့ၣ် အမဲရကၤဒုၣ်ဒါစ့ၢ်ကီးလီၤ. ဘၣ်ဆၣ်ဒီး လၢအဝဲန့ၣ် ကီၢ်ခိၣ် Donald Trump စုပူၤန့ၣ် အဝဲမၤတၢ်အိၣ်ဖှိၣ်ဒီးအဝဲန့ၣ် Russia တဘျုးဘျီမ့ၢ် အဃိသတးန့ၣ် ကဲထီၣ်ဝဲဒၣ် တၢ်တဲ ပတဲတၢ်လဲၣ် ပဲာ်ထံနီၤဖးလၢအဝဲန့ၣ် ကီၢ်အမဲရကၤဖိအကျါသ့ၣ်မ့ၢ်နီၤ. ဒ်န့ၣ်အသိးန့ၣ် Russia သ့ၣ်န့ၣ်နီၤ ကီၢ်အမဲရကၤမ့ၢ်မၤဝဲဒၣ်တၢ်ဃုထၢတနံၤတနံၤန့ၣ် အဝဲသ့ၣ်နုာ်လီၤခွဲးခွါတၢ်က့မ့ၢ်နီၤ. ဘၣ်မနုၤဃိလဲၣ် အဝဲသ့ၣ်သးလီစ့ၢ်ကီးဝဲဒၣ်လၢ အမဲရကၤကန့ၢ်ဘၣ်ဝဲဒၣ်ကီၢ်ခိၣ်လၢ ကလူၤအဝဲသ့ၣ်နီၤ, ကလူၤအဝဲသ့ၣ်မ့ၢ်နီၤ. အဃိသတးန့ၣ် လၢအဝဲန့ၣ်တၢ်ဃုထၢ 2016 န့ၣ်မ့ၢ်နီၤ, Russia အဃိန့ၣ်နီၤ Democrat တပၤရှုံးမ့ၢ်နီၤ, အဝဲသ့ၣ်တ့ထီၣ်ဝဲဒၣ်အဝဲန့ၣ် Facebook, Twitter နီၤ, social media account အတူၢ်ဒီဒူၣ်ဒီး ရၤလီၤဝဲဒၣ်တၢ်ကစီၣ်လၢအတမ့ၢ်တသီမ့ၢ်နီၤ. အဃိသတးန့ၣ် နမ့ၢ်ဒိကနၣ်တၢ်ကစီၣ်န့ၣ် နဘၣ်ပလီၢ်နသးမ့ၢ်နီၤ. တၢ်ကစီၣ်တခါလၢနမၤန့ၢ်န့ၣ် ဟဲလၢဖဲလဲၣ်ဖဲလဲၣ် ပှၤကွဲးတၢ်မတၤလဲၣ်, ဒီးတၢ်ကစီၣ်တခါဃီအံၤန့ၣ် လၢတၢ်ကစီၣ်အဃၣ်ဃၢၤသ့ၣ်အိၣ်ဧါနီၤ, နဘၣ်ကွၢ်မ့ၢ်နီၤ. အဃိသတးန့ၣ် ညီနုၢ်န့ၣ် ယဒိကနၣ်တၢ်ကစီၣ်န့ၣ်လၢ BBC သ့ၣ် Al Jazeera သ့ၣ် ဒီး Washington Post သ့ၣ်လၢအမံၤဒိၣ်သ့ၣ်မ့ၢ်နီၤ. မ့မ့ၢ်ဒၣ် CNN န့ၣ် ယဒိကနၣ်နာ်က့ CNN န့ၣ် တဘျီတခီၣ်န့ၣ် အတတီၤတုၤသိးဘၣ် ဒ်သိးတၢ်ကစီၣ်န့ၣ်နီၤ အတဲဝဲဒၣ် ထဲလီၤလၢ Republican တပၤအၢမ့ၢ်နီၤ. ယၤန့ၣ် ယမ့ၢ်တစဲးဝဲဒၣ် Donald Trump နာ်က့နီၤ, ယမ့ၢ်ဟ့ၣ်တၢ်ကစီၣ်န့ၣ် ယကျဲးစၢးပတဲတၢ်လဲၣ် ဟ့ၣ်ဝဲဒၣ်တၢ်ကစီၣ်ခံခါလၢာ်မ့ၢ်နီၤ. ဘၣ်မနုၤဃိလဲၣ် ပှၤဒိကနၣ်တၢ်အိၣ်အါဂၤမ့ၢ်ဧါနီၤ, ဒီးပတစဲးပှၤတဂၤတဂၤန့ၣ် ဒိးသန့ၤသးလၢပတၢ်လဲၤခီဖျိမ့ၢ်ဧါနီၤ. ယအိၣ်ဖဲအံၤန့ၣ်နီၤ ပထံၣ်ဘၣ်ဝဲဒၣ်လၢ ပှၤလၢအဆီၣ်ထွဲဝဲဒၣ် Donald Trump တဖၣ်န့ၣ် တစဲးပှၤဘၣ်မ့ၢ်နီၤ, တစဲးပှၤဘၣ်နီၤ. ယမ့ၢ်လၢတၢ်အိၣ်ဖှိၣ်သ့ၣ်မတၤသ့ၣ်န့ၣ် အဝဲသ့ၣ်တပာ်ခူသူၣ်အတၢ်တဘၣ်သးဘၣ် တဲဖျါထီၣ်ဖျိဖျိဖျါလၢပမဲာ်ညါမ့ၢ်နီၤ, ဘၣ်ဒိဘၣ်ထံးပှၤက့နီၤ. အဃိသတးန့ၣ် တစဲးဘၣ်. ဒ်န့ၣ်အသိးနီၤ ယသရၣ်မုၣ်တဂၤလၢအမၤတၢ်လၢ university န့ၣ်နီၤ အဝဲမ့ၢ်ဝဲဒၣ်ပှၤထူလံၤဖိမ့ၢ်နီၤ, ဒီးလၢကီၢ်ခိၣ် Donald Trump ထီၣ်သီအခါန့ၣ်မ့ၢ်နီၤ အဝဲအသးဘၣ်ဒိမ့ၢ်နီၤ တဲဝဲဒၣ်မ့ၢ်နီၤ, ပှၤတဂၤအံၤန့ၣ်မ့ၢ်နီၤ အဝဲတစဲးနီတစဲးဘၣ်. ဘၣ်မနုၤဃိလဲၣ် အမ့ၢ်ဝဲဒၣ်ပှၤမၤမုၢ်ကျိၤဝဲၤကွာ်တဂၤနီၤ, ဒီးကီၢ်ခိၣ် Donald Trump န့ၣ် အ casino သ့ၣ်အိၣ်ဒီဒူၣ်, ဒီးတၢ်လၢ casino သ့ၣ်န့ၣ်နီၤ ကီၢ်အမဲရကၤဟ့ၣ်လီၤတၢ်ခွဲးတၢ်ယာ်လၢပှၤထူလံၤဖိကမၤဝဲအဂီၢ်မ့ၢ်ဧါနီၤ. အဃိသတးန့ၣ် အဝဲမၤန့ၢ်ဆူၣ်ဝဲဒၣ်ပှၤထူလံၤဖိအ casino တၢ်လီၢ်တၢ်ကျဲသ့ၣ်မတၤသ့ၣ် ဘၣ်မနုၤဃိလဲၣ် အဝဲအကျိၣ်အစ့အါမ့ၢ်ဧါနီၤ, ဒီးပှၤလဲၤထီၣ်ခီဒီးအီၤန့ၣ်နီၤ အဝဲန့ၣ်တခဲပှၤညီဘၣ်နီၤ, တခဲပှၤတၢ် ပှၤတူၢ်ဘၣ်ဒ်လဲၣ် ပှၤတၢ်လီၢ်တၢ်ကျဲသ့ၣ်တခဲဘၣ်နီၤ, အဝဲမ့ၢ်န့ၢ်ဘၣ်ပှၤတၢ်လီၢ် မ့ၢ်န့ၢ်ဘၣ်စ့န့ၣ်ဝံၤလီၤမ့ၢ်နီၤ. အဃိသတးန့ၣ် ပှၤထူလံၤဖိသ့ၣ်န့ၣ်က့သးဟ့အီၤမ့ၢ်နီၤ, ဒီး တၢ်ဂ့ၢ်လၢအဂၤန့ၣ်အိၣ်မ့ၢ်နီၤ. အဃိသတးန့ၣ် ဘၣ်မနုၤဃိလဲၣ် ယမ့ၢ်တစဲးအီၤန့ၣ်နီၤ အဝဲန့ၣ်ခီဖျိလၢယတၢ်လဲၤခီဖျိအဃိနီၤ. သုစဲးအီၤန့ၣ် သုလၢတၢ်လဲၤခီဖျိဒ်လဲၣ် ပတသ့ၣ်ညါဘၣ်. ဘၣ်ဆၣ်ဒီးတၢ်လၢယအဲၣ်ဒိးတဲန့ၣ်မ့ၢ်နီၤ တဂၤတဂၤန့ၣ် တလိၣ်လၢပဘၣ်စဲးဒ်သိးသိးဘၣ်မ့ၢ်နီၤ မ့ၢ်ဧါနီၤ. Okay နီၤ ခဲအံၤန့ၣ် ပကပတုာ်ဘၣ်စၢၤအဝဲန့ၣ် တၢ်ကစီၣ်လၢဘၣ်ဃးဝဲဒၣ်လၢအမဲရကၤကဆါဝဲဒၣ်ကဘီယူၤတခါအံၤနီၤ. ဒီးပကလဲၤဒၣ်တၢ်ကစီၣ်ဆူညါတခါလၢအမ့ၢ်ဝဲဒၣ် Republican ခဝ့ၡၢၣ်နီၤ. အဃိသတးန့ၣ်နီၤ အိၣ်ခိးဒိကနၣ်တက့ၢ်. ဒီးဒ်ညီနုၢ်အသိးလီၤ ယကတဲသ့ၣ်နီၣ်သု subscribe, thumbs up ဒီးကွဲးလီၤ comment န့ၣ်တက့ၢ်နီၤ. တၢ်ဘျုး bye.